ကဲ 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 ဂီၤနံၤဟါနၤလၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. တၢ်ကစီၣ်ဒုးအိၣ်ဒီဒူၣ်ဒီထၢ တ့လီၤလံမဟါလံ နခိၣ်သးဃံဆါပသ့ၣ်မၤတပံၤဘၣ်. အဃိသတးန့ၣ်န့ၣ် တနံၤညါအံၤ အဝဲယကတ့လီၤတၢ်ကစီၣ်ဒုး ကမ့ၢ်ဒၣ်လၢမဟါအတၢ်ကစီၣ်လံမ့ၢ်နီၤ. အဝဲန့ၣ်န့ၣ် တၢ်ကစီၣ်လၢယအဲၣ်ဒိးတဲန့ၣ် ကိးဝဲဒၣ်တၢတၢတခါန့ၣ် အဝဲ ကတၢၢ်တံၢ်အတၢ်ဒုး ဒီးအဝဲန့ၣ်န့ၣ် တၢ်ပိာ်ထွဲဒီးအခံ လၢ ယအဲၣ်ဒိးတဲ ဒီးတၢ်ခံခါတခါန့ၣ် အဝဲသုးက့တၢတၢ်ဒုးတၢ်ကစီၣ် အဝဲ ဘၣ်ဃးလၢလ့က့ၤ လ့က့ၤ အတၢ်အိၣ်သး နီၣ်ဂံၢ်သၢထံၣ်ထံၣ် အဝဲ ဘၣ်ထွဲဘၣ်ဃးလၢအဝဲန့ၣ်န့ၣ် လဲၤခးတီၢ် ဟ့ၣ်လဲၤခးတီၢ်သး ယ့ၣ်ကွဲတီၢ် အတၢ်အိၣ်သးလၢသုးက့ဃုတပၤ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ် လၢအဘၣ်ထွဲဘၣ်ဃးလၢအဝဲန့ၣ်န့ၣ် ကဆ့အတၢ်ဒုးဒီးဆ့ဒွ့ကျိအတၢ်အိၣ်သးလၢအဝဲန့ၣ်န့ၣ် ပကတဲလၢကနံၣ်တၢ်အိၣ်သးမ့ၢ်နီၤ. ဒီးအဝဲန့ၣ်န့ၣ် သၢခါတၢ်လွံၢ်ခါတခါန့ၣ် အဝဲဘၣ်ဃးဒီးအဝဲန့ၣ် ပှၤမၤဝဲဒၣ် ID card လၢ ပကတဲလၢအဝဲန့ၣ်န့ၣ် ဖုယသ့းအတၢ်အိၣ်သးယိၤဖီၣ်ဝဲဒၣ်အီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲတၢ်ဂ့ၢ်တၢ်ကျိၤန့ၣ် ဒ်ယတဲမဟါကိၣ်အသိးန့ၣ် အဝဲဖဲအပူၤကွံာ်န့ၣ် ပယီၤသုးကျိၤလၢအအိၣ်ဝဲဒၣ်ဖဲကတၢၢ်တံၢ်သ့ၣ်တဖၣ်န့ၣ် လဲၤထီၣ်ဝဲဒၣ်ဆူသုးက့ယဲၢ်လီၤ. ထီၣ်ဝဲဒၣ်တန့ၢ်လၢၤဘၣ်အဖၢဒီး အဝဲန့ၣ်န့ၣ် ထီၣ်ဝဲတန့ၢ်လၢၤဘၣ်အဖၢဒီး အဝဲန့ၣ် ထီၣ်ဝဲတန့ၢ်လၢၤဘၣ်ဒီး အဝဲဘၣ်က့ၤဂုၤအခံ ခီဖျိလၢပှၤသံ ပှၤဘၣ်ဒိသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. ဒီးသုးက့ယဲၢ်အပှၤ လၢမုၢ်တြီၢ် news စ့ၢ်ကီး အဝဲပာ်ဖျါထီၣ်ဝဲဒၣ်ဖဲလါ September 1 သီဒီးတုၤလၢ 11 သီန့ၣ် ပယီၤန့ၣ်တၢ်ဒုးန့ၣ်ကဲထီၣ်ဝဲဒၣ်အဘျီ 60 ဘျဲၣ်, ဒီးပယီၤန့ၣ်သံဝဲဒၣ် 18 ဂၤ, ဒီးဘၣ်ဒိစ့ၢ်ကီးဝဲဒၣ်အိၣ်ဝဲဒၣ်န့ၣ်လီၤ. မ့မ့ၢ်လၢ ပပှၤတခီပၤ လၢပမိၢ်ပပၢ်ပပုၢ်ဝဲၢ်လၢ KNLA တပၤဒီး PDF တပၤန့ၣ် သံဝဲဒၣ်တဂၤ ဒီးဘၣ်ဒိဝဲဒၣ်လွံၢ်ဂၤန့ၣ် အဝဲထုးထီၣ်ဝဲဒၣ်လၢတရားဝင်န့ၣ်လီၤ. ဒီးဖဲလၢအဝဲန့ၣ်န့ၣ် မ့ၢ်တဲတၢ်ကတိၤလၢာ်န့ၣ် ပယီၤန့ၣ် အဝဲပှၤလိၣ်တဖှူက့ၤအီၤမ့ၢ်နီၤ, ပှၤလိၣ်တဖှူက့ၤအီၤဒီးက့ၤလီၤဝဲဒၣ်ဆူကတၢၢ်တံၢ်န့ၣ်လီၤ. ဖဲလၢအက့ၤလီၤလၢကတၢၢ်တံၢ်အဆၢကတီၢ်န့ၣ် အဝဲ ပှၤလဲၤခးဝဲဒၣ်ကတၢၢ်တံၢ်အစခါန့ၣ်ဒီး အဝဲန့ၣ်န့ၣ် drone သ့ၣ်တဖၣ်န့ၣ်လီၤ. ဒီးဖဲလၢပှၤလဲၤခးဝဲဒၣ် drone အဆၢကတီၢ်ဝံၤဘျီန့ၣ် ပယီၤအပ့ၢ်ဆှါ လၢအမ့ၢ်ဝဲဒၣ်ကၠီအစွၤ အ Telegram အပူၤန့ၣ် ကွဲးလီၤဝဲဒၣ်လၢခီပညီဟ့ၣ်ပလီၢ်ဝဲဒၣ် အသုးမုၢ်သံၣ်ဘိ ဒီးဟ့ၣ်ပလီၢ်ဝဲဒၣ် အပှၤလၢအအိၣ်တၢ်မဲာ်ညါန့ၣ် ကွဲးလီၤဝဲဒၣ်လၢခဲအံၤန့ၣ် ဘၣ်ဃးလၢသုးက့ယဲၢ်န့ၣ် ကတၢၢ်တံၢ်န့ၣ် ခီဖျိလၢ အဝဲပှၤလၢအကလဲၤမၤစၢၤဝဲဒၣ် ဖၣ်ပူၣ်အတၢ်ဒုးန့ၣ် အဘူးကတၢၢ်န့ၣ်မ့ၢ်ဒၣ်ကတၢၢ်တံၢ်အသုးစခါလီၤမ့ၢ်နီၤ. အဃိသတးန့ၣ် ခဲအံၤန့ၣ် KNU အဝဲန့ၣ် သုးက့ယဲၢ် ဒီးအဝဲန့ၣ်န့ၣ် ပယီၤ ခီပညီပယီၤလၢအအိၣ်ဖဲကတၢၢ်တံၢ်သ့ၣ်တဖၣ်န့ၣ် ခဲအံၤန့ၣ် သုးက့ယဲၢ်အပှၤ လၢ PDF မ့ၢ်ဂ့ၤ ပူပီမ့ၢ်ဂ့ၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးဒီးထုးဖှိၣ်ပှၤကညီ လၢအဝဲန့ၣ်န့ၣ် ကထီၣ်ဝဲဒၣ် ကတၢၢ်တံၢ်တၢ်လီၢ် ဒ်သိးကမၤသဘှံးဝဲဒၣ်ကတၢၢ်တံၢ် ဒီးအဝဲန့ၣ်န့ၣ် ပှၤလဲၤဆူဖၣ်ပူၣ်စုတန့ၢ်လၢၤတဂ့ၤအဂီၢ်န့ၣ် အဝဲ ပှၤကမၤကွံာ်ဝဲဒၣ်လၢကတၢၢ်တံၢ်န့ၣ်လီၤန့ၣ် အဝဲတၢ်ကစီၣ်န့ၣ်ဟးထီၣ်ဝဲဒၣ်ဒ်န့ၣ်လီၤ. ဒီးအဝဲန့ၣ်န့ၣ်မ့ၢ်ဒၣ်တၢ်ကစီၣ်တခါလၢအဝဲသ့ၣ် ပျံၤတၢ်ဖုးတၢ် ဒီးဘၣ်ယိၣ်ဘၣ်ဘီတၢ်အဃိသတးဒီးကွဲးလီၤဝဲလီၤ. နီၢ်နီၢ်တခီန့ၣ် အဝဲတၢ်ရဲၣ်တၢ်ကျဲၤတအိၣ်လၢတၢ်ကထီၣ်ကတၢၢ်တံၢ်န့ၣ် အဝဲတၢ်ရဲၣ်တၢ်ကျဲၤတအိၣ်ဘၣ် ဒီး တၢ်ဆၢကတီၢ်န့ၣ်တဘၣ်ဒံးဘၣ် ဒီးခံမံၤတၢ်ကၠိဒီးထံဒိၣ်နိဒိၣ်ဒီး အဝဲကဲထီၣ်စ့ၢ်ကီးဝဲဒၣ်တၢ်ကီတၢ်ခဲ ဒီးကဲထီၣ်ဝဲဒၣ်စ့ၢ်ကီးဝဲဒၣ်တၢ်တခါလၢအတဖိမံၤဖိဘဲဘၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤ တဲဖျါတဲရှဲထီၣ်က့ၤဝဲဒၣ်အီၤ အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ပမ့ၢ်တတဲရှဲအီၤန့ၣ် တဘျီတခီၣ်ပှၤမ့ၢ်ထံၣ်ဒီး တၢ်ကစီၣ်မ့ၢ်ဟးထီၣ်ဒီး ပှၤတပူၤန့ၣ် အဝဲ ပကတဲလၢ ပှၤကထီၣ်အဝဲန့ၣ်န့ၣ် ပကတဲလၢပှၤကထီၣ်ဝဲဒၣ်ကတၢၢ်တံၢ်လီၤန့ၣ် အဝဲတၢ်လၢယအဲၣ်ဒိးတဲရှဲအီၤတၢတခါ ဒီးခံခါတခါန့ၣ် အဝဲဘၣ်ဃးလၢ သုးက့တၢ ဘၣ်ဃးလၢအဝဲန့ၣ်န့ၣ် လ့က့ၤ ပယီၤအိၣ်ဖဲန့ၣ်သ့ၣ်တဖၣ်န့ၣ် ခီဖျိလၢအဝဲပှၤခိးခးအီၤဒီး sniper မ့ၢ်ဂ့ၤ ပှၤခိးခးအီၤဒီး drone မ့ၢ်ဂ့ၤ အဃိသတးန့ၣ်န့ၣ် ခဲအံၤန့ၣ် အတၢ်ကီတၢ်ခဲအိၣ်ထီၣ်ဝဲဒၣ်လၢ ကဘၣ်မၤထီၣ်က့ၤအကရၢၢ် ဒီးကဘၣ်မၤဂ့ၤထီၣ်က့ၤအဟံၣ်ဃီန့ၣ်လီၤ. ဘၣ်ဆၣ်န့ၣ်မၤတန့ၢ်တသ့ဘၣ်. လၢမၤဝဲဒၣ်တန့ၢ်တသ့ဘၣ်အဃိသတးန့ၣ်န့ၣ် အဝဲဟ့ၣ်လီၤဝဲဒၣ် တၢ်ကလုၢ်လၢ အဝဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်အကဘၣ် ပကတဲထံဖိကီၢ်ဖိသ့ၣ်တဖၣ်ကဘၣ် ခီပညီ ကဘၣ် ပကတဲ ကဘၣ်မၤန့ၢ်ဝဲအဝး အသ့ၣ်အဝး ဒီးကဘၣ်မၤန့ၢ်ဝဲဒၣ် ခါခီန့ၣ်မ့ၢ်နီၤ ကဘၣ်မၤန့ၢ်ဝဲဒၣ်အဂၢၢ်အဖီသ့ၣ်တဖၣ် ဘၣ်ဆၣ်ဒီးထံဖိကီၢ်ဖိသ့ၣ်တဖၣ်န့ၣ် တဒိကနၣ်အီၤဒီးတမၤထွဲအီၤ အတၢ်ကလုၢ်ဒ်အတၢ်နဲၣ်လီၤအသိးဘၣ်န့ၣ်လီၤ. အဝဲန့ၣ်တၢ်ခံခါတခါ လၢယအဲၣ်ဒိးတဲဖျါထီၣ်လၢအဝဲန့ၣ် ဘၣ်ဃးဒီးသုးက့ဃု အတၢ်ကစီၣ်လၢမ့ၢ်ဝဲဒၣ် ယ့ၣ်ကွဲတီၣ်, ယ့ၣ်ကွဲတီၣ်န့ၣ် ပကတဲလၢအိၣ်ဝဲဒၣ်ဖဲမၠၣ်ဝတံၣ်ဒီးကီၢ်ကရ့ၣ်အဘၢၣ်စၢၤတၢ်ကၠိတကၠိန့ၣ်လီၤ. ဒီးခဲအံၤန့ၣ် ပထံၣ်ဘၣ်လၢ ပယီၤသ့ၣ်တဖၣ်န့ၣ် ဟဲထူဝဲဒၣ်သုးကျိၤဆူၣ်ဆူၣ် ဒီးတၢ်ကၠိန့ၣ်မ့ၢ်တၢ်လီၤလးအဂ့ၢ်န့ၣ်လီၤ. ဒီးပယီၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီး ဒ်သိးအဝဲကန့ၢ်ဘၣ်က့ၤမၠၣ်ဝတံၣ်အဂီၢ်န့ၣ် ဟဲထီၣ်ဝဲဒၣ်ဒီး ထီၣ်ဝဲဒၣ်ဖဲယ့ၣ်ကွဲတီၣ် ဒီးအဝဲန့ၣ်န့ၣ် ကျဲးစၢးဝဲသပှၢ်လီၤ. န့ၣ်တုၤနီၢ်နီၢ်န့ၣ် တုၤဒၣ်လဲာ်တိၢ်သ့သး ဟဲဝဲဒၣ်တုၤလၢ Cobra အဖှဲးအိၣ်ဒီး အဝဲလဲၤတုၤဝဲဒၣ်လၢ အဝဲစခါပူၤ ဒီးသံကွံာ်ဒၣ်လၢပှၤကညီဖိန့ၣ်အိၣ်စ့ၢ်ကီးန့ၣ်လီၤ. ဒီးပယီၤန့ၣ် ခးဝဲဒၣ်ကျိန့ၣ် မုၢ်ဆါဆဲးလၢမုၢ်နၤ ဒီးပှၤသုးဖိန့ၣ်ဘၣ်ဒိဘၣ်ထံးအိၣ် ဘၣ်ဆၣ်သနာ်က့န့ၣ် ယ့ၣ်ကွဲတီၣ်န့ၣ် ပကတဲလၢ အကပၤဃီဒ်လၢခီပၤဒီး ပယီၤဟဲအိၣ် လၢအတၢ်ဒီခိၣ်ဒီးအဖီခိၣ်တပၤဃီဒီးအဝဲန့ၣ်န့ၣ် KNLA ဒီး PDF သ့ၣ်တဖၣ်န့ၣ်အိၣ်န့ၣ်လီၤ. အဃိသတးန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ဆိၣ်ဝဲဒၣ်ကိးနံၤဒဲး ကိးနံၤဒဲး ကိးနံၤဒဲးန့ၣ် ပတဲသ့လီၤမ့ၢ်နီၤ. တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ကိးနံၤဒဲးန့ၣ် ပတဲသ့လီၤန့ၣ် အဝဲဒၣ်လၢပအဲၣ်ဒိးတဲတခါဒီးပအဲၣ်ဒိး ဒုးသ့ၣ်ညါက့ၤဝဲဒၣ် ဒ်န့ၣ်လီၤ. ဒီးဆူညါတခါန့ၣ် တၢ်လၢယအဲၣ်ဒိးတဲန့ၣ် အဝဲ ဘၣ်ထွဲဘၣ်ဃးလၢကဆ့ၣ်တၢ်ဒုး, ကဆ့ၣ်တၢ်ဒုးန့ၣ် ခဲအံၤန့ၣ် ဖးဆူၣ်ညါ, အဆူၣ်အဃိသတးန့ၣ် ပယီၤန့ၣ် ဆှၢထီၣ်ဝဲဒၣ် အသုး လၢထံအသုးမ့ၢ်နီၤ, ထံအသုးဒီးဆှၢထီၣ်ဝဲဒၣ်လၢ ပကတဲလၢထီၣ်ဝဲဒၣ်လၢဆ့ဒွ့ကျိ, ဒီးအဝဲန့ၣ်ကလဲၤထီၣ်ဝဲဒၣ်ဆူ အဝဲန့ၣ် ကဆ့ၣ်ကီၢ်န့ၣ်လီၤ. ဒီးဖဲလၢအလဲၤထီၣ်န့ၣ် လဲၤဝဲဒၣ်န့ၣ် အဝဲကဘီထံန့ၣ် ခွံဘ့ၣ်မ့ၢ်နီၤ, ခွံဘ့ၣ် ဒီးလဲၤန့ၢ်တၢ်ဒုးတၢ်ယၤကဲထီၣ်ကတၢၢ်တၢၢ်လီၤ. ဒီးအဝဲသ့ၣ်တဖၣ်န့ၣ် ခးတၢ်ဒီးမၤပျံၤမၤဖုးဝဲဒၣ် တၢ်ဒီး မၤဘၣ်ဒိဝဲဒၣ်ထံဖိကီၢ်ဖိအခွဲးအယာ်သ့ၣ်တဖၣ်န့ၣ်အိၣ်ဝဲဒၣ် အါမး ဒီးပထံၣ်ဘၣ်လၢတၢ်ကစီၣ်ပူၤ ဒီးတၢ်ကဲထီၣ်အသးသ့ၣ်တဖၣ်န့ၣ်အိၣ်ဝဲဒၣ် ဒီဒူၣ်ဒီထၢစ့ၢ်ကီးန့ၣ်လီၤန့ၣ် အဝဲမ့ၢ်တၢ်တခါလၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲဖျါထီၣ်က့ၤဝဲဒၣ်ဘၣ်ဃးလၢ အဝဲန့ၣ်န့ၣ် တၢ်မၤအသး ဒီးတၢ်အိၣ်သး လၢအဝဲန့ၣ်သုးက့ဃု လၢအမ့ၢ်ဝဲဒၣ် ပယီၤအသုး sorry ပယီၤသုးတမ့ၢ်ဘၣ် ဖုယသ့း အတၢ်အိၣ်မူအိၣ်ဂဲၤဒီးအဝဲတၢ်ကျဲးစၢးန့ၣ် ပယီၤယိၤဖီၣ်န့ၣ်တဘျုးဘျီလံ. ဘၣ်ဆၣ်နာ်န့ၣ် သးတဆံးသးတဟးဂီၤလၢတၢ်မၤပူၤဘၣ်. အကဲန့ၣ် ခဲအံၤန့ၣ် တၢ်ကီတၢ်ခဲလၢကဘၣ်ကွၢ်ဆၢၣ်မဲာ်ဝဲဒၣ်ဒိၣ်ကတၢၢ်န့ၣ် အဝဲ တၢ်လၢယအဲၣ်ဒိးတဲအီၤန့ၣ် အိၣ်ဝဲဒၣ်တခါ ခံခါသၢခါန့ၣ်လီၤ. တၢ်လၢအဝဲနုာ်လီၤဝဲဒၣ်လၢယိၤကီၢ်ဒီးလဲၤဝဲဒၣ်န့ၣ် ကၠိဝဲဒၣ်ဒီးကျိဒီးဝၣ်ဒီးစဲးဒီးဖီဒီး အဝဲန့ၣ်ဒီဖးထီသ့ၣ်တဖၣ် တၢ်စုကဝဲၤသ့ၣ်တဖၣ်လၢကမၤဒၢးဝဲဒၣ်ယိၤကီၢ်န့ၣ်လီၤ. ဘၣ်ဆၣ်ဒီးလၢတၢ်ဂ့ၢ်တခါအဃိသတးန့ၣ် ယိၤန့ၣ် တၢ်ဟ့ၣ်အီၤဂ့ၢ်ဝီန့ၣ်အိၣ်ဝဲဒၣ် သၢခါ သၢခါမ့ၢ်နီၤ. ဒီးဂ့ၢ်တထံၣ်န့ၣ် အဝဲနုာ်လီၤဝဲဒၣ်လၢ ကီၢ်ပူၤန့ၣ် နုာ်လီၤဝဲဒၣ်လၢတယါတဝ့ၢ်ဘၣ်. အခီပညီနုာ်လီၤဝဲဒၣ်လၢတအိၣ်ဒီးတၢ်မၤနီၣ်မၤဃါလီၤတံၢ်လီၤဆဲးဘၣ်အဃိသတးန့ၣ်န့ၣ် အဝဲယိၤဟ့ၣ်အီၤဂ့ၢ်ဝီ. ဒီးခံထံၣ်တထံၣ်န့ၣ် ခီဖျိလၢ လဲၤမၤဝဲဒၣ်သ့ၣ်ဝၣ် မၤဟးဂီၤဝဲဒၣ်ကုၢ်ပှၢ်သ့ၣ်တဖၣ် ဒီးယိၤဟ့ၣ်အီၤဂ့ၢ်ဝီ. ဒီးသၢခါတခါန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ပကတဲလၢ အခီပညီန့ၣ် သၢခါတခါန့ၣ် ယိၤဟ့ၣ်အီၤဂ့ၢ်ဝီ, ဒီးခံခါတခါန့ၣ် ယိၤဟ့ၣ်အီၤဂ့ၢ်ဝီ, သၢခါတခါန့ၣ် ဘၣ်ဃးလၢအဝဲလဲၤအိၣ်ဖဲန့ၣ်ဒီး မၤဟးဂူာ်ဟးဂီၤဝဲဒၣ်တၢ်မံၤလၢ် လၢအအိၣ်ဖဲန့ၣ်သ့ၣ်တဖၣ် အခီပညီဆဲးအီၤခးအီၤသ့ၣ်တဖၣ်န့ၣ် မ့ၢ်တၢ်လၢအဘျါဒီး ယိၤအတၢ်သိၣ်တၢ်သီ အတၢ်ဘျၢသ့ၣ်တဖၣ်လီၤ. လၢတၢ်ဂ့ၢ်သ့ၣ်တဖၣ်အဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးပှၤလၢအဝဲန့ၣ်အိၣ်လၢခၣ်ဆနၣ်ဘူရံတဂၤ ပာ်ဖျါထီၣ်လၢ KIC အပူၤန့ၣ် ခီဖျိလၢတၢ်ဂ့ၢ်ဒ်အဃိသတးန့ၣ်န့ၣ် ပှၤလၢအဟဲအိၣ်သ့ၣ်တဖၣ်န့ၣ် သးသ့ၣ်ညါတၢ်ဃီ, ဘၣ်ဆၣ်နာ်က့တမ့ၢ်ပှၤလၢအဒိရ့အသးဒီးပှၤကညီဖဲအံၤဘၣ်, ဒီးတမ့ၢ်ပှၤလၢအဝဲန့ၣ်န့ၣ် ပာ်ပနီၣ်လီၤသးလၢ အရ့ဒီးပှၤလၢအအိၣ်လၢထံလီၢ်ကီၢ်ပူၤထံကီၢ်ဖဲအံၤဘၣ်မ့ၢ်နီၤ. အဃိသတးန့ၣ် ကဲထီၣ်ဝဲဒၣ်တၢ်တခါလၢ တၢ်သိၣ်တမုာ်သးတမုာ်ဖးဒိၣ်ညါ ပပှၤကလုာ်န့ၣ် အိၣ်ဖဲလဲၣ်ဖဲလဲၣ်န့ၣ် မ့ၢ်ဃိဒီးန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်ဒီးထီၣ်ဒီးသရၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကမူၤကမၣ် အဃိသတးန့ၣ်ဒီး မ့ၢ်တၢ်တခါလၢပကဘၣ်ဆိကမိၣ်လီၤ. ပှၤတကလုာ်လၢအတအိၣ်ဒီးအထံအကီၢ်န့ၣ် မ့ၢ်ပှၤတကလုာ်လၢအတအိၣ်ဒီးတၢ်ခွဲးတၢ်ယာ်, ပှၤတကလုာ်လၢအတအိၣ်ဒီးအတၢ်ခွဲးတၢ်ယာ်န့ၣ် မ့ၢ်ပှၤတကလုာ်လၢ ပကတဲအသံလီၤမ့ၢ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢပကဘၣ်ပဲာ်ထံနီၤဖးဒီးဆိကမိၣ်လီၤတံၢ်လီၤဆဲး, ဒ်သိးပပှၤကလုာ်ကလဲၤတၢ်ဆူမဲာ်ညါအဂီၢ်န့ၣ် မ့ၢ်ပကမၤဒ်လဲၣ် ပကလဲၤဒ်လဲၣ်, ဒီးပကအိၣ်မူအိၣ်ဂဲၤဒ်လဲၣ်ဟီဒီး အိၣ်ဒၣ်လၢနၤနၤယၤယၤ ပကညီဖိသ့ၣ်တဖၣ်ဒီး ပကဆိကမိၣ် ပကပဲာ်ထံနီၤဖးအီၤ လီၤတံၢ်လီၤဆဲး, ဒီးပသုတမ့ၢ်ပှၤလၢအမၤကမၣ်တၢ်ခွဲးတၢ်ယာ်, မၤကမၣ်ပထံပကီၢ်, မၤကမၣ်ပပှၤကလုာ်တဂ့ၤဟီဒီး အဝဲန့ၣ် တၢ်ခွဲးတၢ်ယာ်အိၣ်ပှဲၤတုၤဝဲဒၣ်လၢနၤနၤယၤယၤ ပစုပူၤသ့ၣ်တဖၣ်လၢ ပကဂဲၤဆၢထၢၣ် ဒီးပကပဲာ်ထံနီၤဖးန့ၣ်လီၤ. ပမ့ၢ်တပဲာ်ထံနီၤဖးတၢ်ဝဲအံၤဒီး အဝဲကဲထီၣ်ဝဲဒၣ်တၢ်ကီတၢ်ခဲသ့န့ၣ်လီၤ. လၢတၢ်ဂ့ၢ်အဃိန့ၣ် တနံၤညါအံၤ တဟါညါအံၤ ခီဒီးအဝဲယကတဲက့ၤဝဲဒၣ် တၢ်ဂ့ၢ်ဟီဒုးပအိၣ်ဝဲဒၣ်အထံၣ်ပှဲၤလီၤ. အဃိသတးန့ၣ် တၢ်တခါန့ၣ် အဝဲသုကယဲၢ်တၢ်ဒုး တၢ်အိၣ်သး ဒီးအဝဲန့ၣ် တၢ်ပိာ်ထွဲခံလၢပယီၤကွဲးလီၤဝဲ ခံခါတခါန့ၣ် သုက့ဃုအတၢ်ဒုး ဒီးလၢအဝဲန့ၣ် ယံာ်ခွဲတီၤအတၢ်အိၣ်သး ဒီးအတၢ်ပိာ်ထွဲဒီးတၢ်ဘၣ်ဒိဘၣ်ထံး ဒီးတၢ်ဒုးဆူၣ်ထီၣ် ဒီးအဝဲန့ၣ်သၢခါတခါဘၣ်ဃးလၢကဆ့ၣ်သ့ၣ်တဖၣ်န့ၣ် ဒုးဝဲဒၣ်တၢ်ကိးမုၢ်နံၤဒဲး ဒ်သိးခါဆူမဲာ်ညါ ကမၤတၢ်ကသ့ ကလဲၤတၢ်ကသ့အဂီၢ်လၢ ပှၤကလုာ်အဂီၢ်ဒီးတၢ်ဖံးတၢ်မၤ ဖံးသကိးမၤသကိးသ့ၣ်တဖၣ်ကသ့အဂီၢ်, ဒီးအဝဲန့ၣ်န့ၣ် ဆူမဲာ်ညါတခါန့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲလၢအဘၣ်ထွဲဘၣ်ဃးဒီး အဝဲန့ၣ်န့ၣ် ပကတဲဒ်သိးသုးက့တၢတၢ်အိၣ်သးမ့ၢ်ဂ့ၤ, ဒီးဒ်သိးလၢအဝဲန့ၣ်န့ၣ် တၢ်အိၣ်သးဒ်သိးဖုယသ့တၢ်အိၣ်သးသ့ၣ်တဖၣ်န့ၣ် မ့ၢ်တၢ်လၢယအဲၣ်ဒိးတဲ ဒီးယအဲၣ်ဒိးဒုးသ့ၣ်ညါလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်.